ဟါလၢအဂ့ၤ ဟါလၢအဂ့ၤ တံၤသကိးဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဂၤဒဲး, ဒီပုၢ်ဒီဝဲၢ်သ့ၣ်ဧၢ, တဟါညါအံၤ ယကဟဲတဲပၠးဂ့ၤ တံၤသကိးသ့ၣ်တဖၣ် ဘၣ်ဃးဒီးတၢ်ကစီၣ်တခါ လၢညါ ယတဲပၠးဂ့ၤသုလၢယိၤမုၣ်ပှၢ်လၢအမံၤဟူတဂၤ, ပှၤဝဲန့ၣ်ဒုးအမံၤဟူတုၤလၢခါအံၤလီၤ. ယဆိကမိၣ်ယမ့ၢ်ကိးထီၣ်အမံၤန့ၣ်ဒုး ပှၤကတိၢ်နီၣ်ဝဲဒၣ်ကအိၣ်တနီၤဒံး, အမံၤဝဲဒၣ်လၢ လံနၢ်ကၠါ, လံနၢ်ကၠါ ပှၤဝဲအံၤန့ၣ် စးထီၣ်မလၢအကဲထီၣ်ဝဲဒၣ်ပှၤမံၤဟူသၣ်ဖျါန့ၣ်ဒီး ပကတဲတ့ၢ်မးလၢ အရာဇဝင် အဂ့ၢ်အကျိၤန့ၣ် အကတၢၢ်ကတၢၢ်တသ့နီတဘျီဘၣ်, အိၣ်ထီၣ်ဝဲဒၣ်ထီဘိလီၤ. ပထံၣ်ဘၣ်လၢတၢ်ဂီၤမူပူၤကတီၢ်ကတီၢ်လီၤ. ဘၣ်ဆၣ်သနာ်က့ဒီး အါဒၣ်တၢ်တက့ၢ်န့ၣ်ဒုး လၢပှၤဆိၣ်အီၤ ပှၤထုးအီၤ ပှၤပာ်ဒ့ၣ်ပာ်ကမၣ်အီၤလီၤ. ခီဖျိလၢအဝဲဟဲသး အနီၢ်ကစၢ်မၤလီၤအသးလီၤ. တမ့ၢ်လၢပှၤဃုတၢ်က့ၣ် ပှၤဃုတၢ်ကမၣ်လၢအအိၣ်ဘၣ်. အဃိသတးန့ၣ် ပထံၣ်ဘၣ်လၢအဝဲမၤထီၣ်ဝဲဒၣ်အရာဇဝင် အသကဲးပဝးလၢအတဂ့ၤဘၣ် လၢဆၢကတီၢ်နၣ်ရံၣ်ခါန့ၣ် အအိၣ်ဝဲဒၣ်တမျိုး အသကဲးပဝးတမျိုးအံၤန့ၣ် အမၤသးဒ်လဲၣ်န့ၣ် ယကတဲဂ့ၤတံၤသကိးသ့ၣ်တဖၣ် ယအိၣ်ဒီးတၢ်ကစီၣ်တခါလၢကွဲးဃာ်ဝဲဒၣ်တဘျုးသီညါလံ, ဘၣ်ဆၣ်သနာ်က့ဒီးန့ၣ်ဒီး ဖဲမုၢ်ဂီၤ ယတဲသကိးတၢ်ဒီးတံၤသကိးတဂၤဒီး အဝဲဒၣ် လဲၤခွဲးတရူးပၠးယၤ လၢလံနၢ်ကၠါအဂ့ၢ်ဒီးအဃိသတးဒီး okay အဝဲခွဲးတရူးပၠးယၤဒီး ယသ့ၣ်နီၣ်ထီၣ်က့ၤဒီး ယဆိကမိၣ်သး ပှၤဝဲဒၣ်အဂ့ၢ်အကျိၤအိၣ် အဃိန့ၣ် ယကဟံးန့ၢ်ဝဲဒၣ်လံနၢ်ကၠါ အဂ့ၢ်အကျိၤ လၢဘၣ်တၢ်တဲသကိးဝဲဒၣ် ပြးပြးပြးဆၢကတီၢ်နၣ်ရံၣ်ခါအံၤ အသကဲးပဝးတဂ့ၤဘၣ်တခါအဂ့ၢ်အကျိၤန့ၣ်လီၤ. တၢ်ကစီၣ်န့ၣ် ယဟံးန့ၢ်ဝဲဒၣ်လၢ ข่าวสดออนไลน์ အဝဲကွဲးလီၤဝဲဒၣ်အတၢ်ကစီၣ်တခါ ခိၣ်တီလၢယိၤကျိာ် တဲဝဲဒၣ် กำลังใจล้น ร้านก๋วยเตี๋ยวดัง เจอลีน่าจัง โวย จะร้องเรียน คิดค่าพริก 100 เทเครื่องปรุงเกือบหมดแก้ว အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တဲဝဲဒၣ်လၢပှၤဆဲးကစၢ် ပှၤကွဲးတ့ၢ်ဆဲးကစၢ်တဂၤ အဝဲဒၣ်ဘၣ်သဂၢၢ်ဝဲဒၣ်ဒီးလံနၢ်ကၠါလၢအကစၢ်ဒၣ်ဝဲလီၤ တဲဝဲဒၣ် လံနၢ်ကၠါန့ၣ် တဲဝဲဒၣ်လၢလဲၤဆ့ၣ်နီၤဝဲဒၣ်လၢပှၤကွဲးတ့ၢ်ဆဲးတဖျၢၣ်အပူၤအံၤန့ၣ်ဒီး လဲၤမၤဝဲဒၣ်ကလဲၣ်သ့ၣ်ညါဘၣ်, ပှၤဆဲးကစၢ်အီၣ်လီၤမိၢ်ဂံၤကမူၣ်ပှ့ၤန့ၣ်တပီ မိၢ်ဂံၤကမူၣ်ပှ့ၤန့ၣ်တပီ, အဃိသတးဒီး လံနၢ်ကၠါအသးတမုာ်ဘၣ်တဲဝဲ, ကလဲၤတၢၢ်ဝဲဒၣ် ပှၤဆဲးကစၢ်အံၤ လၢပီၢ်ရီန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ကစီၣ်န့ၣ် အဝဲဒၣ် ข่าวสดออนไลน์ န့ၣ် ကွဲးလီၤဃာ်ဝဲဒၣ်လၢလါထီၣ် 16 သီလံ တၢ်တလါညါအံၤလီၤ. 16, 12, 2024 အခီပညီန့ၣ်ဒီး တၢ်န့ၣ်ပူၤကွံာ်ဝဲဒၣ် ဘူးကွၢ်သီ 10 လံ တၢ်ကစီၣ်တခါအံၤ, အဝဲကွဲးကဒီးဝဲဒၣ် ကၠၢ်ကၠၢ်အံၤနီၤ ဆူမဲာ်ညါ တၢ်ကစီၣ်တဲဝဲဒၣ်လၢဖဲ 15, 12, 2024 န့ၣ် အဝဲတၢ်ကစီၣ်ပာ်ဖျါထီၣ်ဝဲဒၣ်ကၠၢ်ကၠၢ်အံၤ တဲဝဲဒၣ်လၢ social media အပူၤန့ၣ်ဒီး ပှၤ share သကိးဝဲဒၣ်လံနၢ်ကၠါ ယိၤမုၣ်ပှၢ်လၢအမံၤဟူတဂၤ, ပှၤဝဲအံၤန့ၣ် မ့ၢ်စ့ၢ်ကီးဝဲဒၣ် YouTuber ပှၤမၤအီၣ် YouTube ဒ်သိးဒီးယၤက့လီၤ. အမံၤဟူတဂၤ တဲဝဲဒီးမ့ၢ်လီၤ မံၤဟူစဲဃဲၤလီၤ ပှၤဝဲအံၤ လဲၤဖဲလဲၣ်ဖဲလဲၣ်ဒုးပှၤသ့ၣ်ညါအီၤလၢကၠီလီၤ. အမိၢ်ပှၢ်န့ၣ်ဒုးဘၣ်တဖံးလီၤ. ပိၢ်ထီၣ်အသးန့ၣ်ဒုး ပှၢ်ခးဟံးခးဟိကတြ့ၣ်ကတြိၣ်က့ၤမး, အခိၣ်သၣ်ဃံဆူၣ်န့ၣ် မၤဝဲဒၣ်အလွဲမျိုးမျိုးလီၤ. တဲဝဲဒၣ် အဝဲပှၤ share သကိးဝဲဒၣ်လံနၢ်ကၠါ YouTuber အမံၤဒိၣ်တဂၤအံၤ အဝဲလဲၤအီၣ်ဝဲဒၣ်ကွံတ့ၢ်ဆဲး, ဝံသးစူၤ လဲၤအီၣ်ဝဲဒၣ်ကွံတ့ၢ်လၢဆဲးတဖျၢၣ်, ဆဲးတဖျၢၣ်န့ၣ် အအိၣ်ဝဲဒၣ်လၢ ประชาชื่น ประชาชื่น ပှၤအိၣ်လၢဘီကီးပူၤဒုးတယာ်ဝဲဒၣ်ကဘၣ်လီၤ. တၢ်လၢ ประชาชื่น အကျဲန့ၣ်ဒီး အဘျံးဘျံးလီၤဝဲဒၣ်အသးဘီကီးဒီး นนทบุรี အတၢ်ပၢ တဲဝဲဒၣ်လၢ video clip အပူၤန့ၣ် ပထံၣ်ဘၣ်လၢလံနၢ်ကၠါန့ၣ်ဒီး အဝဲမၢလီၤဝဲဒၣ်ကွံတ့ၢ်န့ၣ် သၢခွး, ကွံတ့ၢ်ကျီညၣ်န့ၣ် သၢခွး, ဝံၤဘျီန့ၣ်ဒီး မၢလီၤဝဲဒၣ် ลูกชิ้น န့ၣ် အဖျၢၣ် 50, မၢလီၤစ့ၢ်ကီးဝဲဒၣ်ဒီး ပသၢဝါအကၠီၣ်န့ၣ် တခွး, တခွး, တခွးကမ့ၢ်နီၤ, တမ့ၢ်လၢတခွးလီၤကီပာ်လဲဘၣ်, တခွးလၢ เป็นถ้วย န့ၣ် ယိၤကိးဝဲဒၣ်, ဝံၤဘျီန့ၣ် မၢလီၤဃုာ်စ့ၢ်ကီးဝဲဒၣ်ဒီး ซุป ကသူထံန့ၣ် ခံတဲ တဲဝဲဒၣ် အဂၤဖးတနီၤန့ၣ် ကက့ၤကၠီအီၣ်ဝဲဒၣ်လၢဒၢး, ဒီးအဂၤဖးတနီၤန့ၣ် ကဆ့ၣ်နီၤအီၣ်ဝဲဒၣ်ဖဲ ဆဲးအပူၤန့ၣ်လီၤ. တဲဝဲဒၣ်ကကၠၢ်အံၤ ဖဲလံနၢ်ကၠါအဝဲဒၣ် ကအီၣ်ဝဲဒၣ်ကွံာ်တ့ၢ်အဆၢကတီၢ်ခါန့ၣ်ဒီး ဖဲန့ၣ်န့ၣ် အဝဲဟံးန့ၢ်ဝဲဒၣ်လီခီခီလီလီတဘ့ၣ်, ခီလီလီကလးတဘ့ၣ်န့ၣ် ဝံၤဘျီန့ၣ်ဒီး အဝဲလူလီၤဝဲဒၣ်တၢ်လၢကွံာ်တ့ၢ်အဆၣ်န့ၣ် အိၣ်ဝဲဒၣ်အံသၣ်ဆၢ အိၣ်ဝဲဒၣ်မိၢ်ဂ့ၤကမူၣ်, အိၣ်ဝဲဒၣ်ဒီးတၢ်ထံလၢအဆံးဆံးအီၤတခါ ထံဆှံဆှံအိၣ်ဒီးမိၢ်ဂ့ၤအသံသိ, ပှၤဆီလီၤဃာ်ဝဲဒၣ်တစဲးတမှဲး, တၢ်ထံဆံးဆံးတခါ ယိၤကိးဒၣ်လၢ น้ำส้มสายชู, ပၣ်ဃုာ်စ့ၢ်ကီးဝဲဒၣ်ဒီးတၢ်ထံလၢအဆံးဆံးလၢကျဲကျီၣ်ဒီးမိၢ်ဂ့ၤသၣ်အသံသိလၢအပံၤပံၤ, အိၣ်ဃုာ်ဝဲဒၣ်ကကန့ၣ်န့ၣ် တဲဝဲဖဲန့ၣ်အဆၢကတီၢ်ခါန့ၣ် ကမုၢ်ဂၤလံနၤကန့ၣ် လူလီၤဝဲဒၣ်တဲဝဲဒၣ် မိၢ်ဂ့ၤအံသၣ်သ့ၣ်တဖၣ်န့ၣ် ကွဲးဝဲဒၣ်ကကအံၤ တဲဝဲဒၣ်ဒိအခီနီၤ, တၢ်ကစီၣ်န့ၣ် ကွဲးဝဲဒၣ် အဝဲဟံးန့ၢ်ဝဲဒၣ် น้ำส้ม, น้ำส้ม တၢ်ထံလၢအဆံးဆံးန့ၣ် လူလီၤဝဲဒၣ်လၢလီခီတဘ့ၣ်န့ၣ် အပူၤဟူးကလး ဘူးက အဝဲတၢ်လၢထံခွး ပှၤပလဲၤအီၣ်ကွံာ်တ့ၢ်အီၤဆဲန့ၣ် ဒ်ဆိကမိၣ်သးထံခွးလၢ ပှၤပာ်လီၤဃာ်ဝဲဒၣ်အံသၣ်ဆၢမိၢ်ဂ့ၤမူၣ်အခွးန့ၣ် သုတယာ်ကဘၣ်လီၤ. အဆံးဒ်ကဆံးဒ်ထံခွးတခါကဲမး, တၢ်မ့ၢ်တၢ်ကဲဝဲဒၣ်ထံခွးလၢအဆှံဆှံ, ဒ်သိးဒီးပှၤအီထံချီလၢ ပမ့ၢ်လဲၤလၢကီၢ်ပယီၤ ပှၤအီထံချီ ထံခွးသ့ၣ်တဖၣ်န့ၣ် လူလီၤဃာ်ဝဲဒၣ် น้ำส้มสายชู အတၢ်ထံဆံးဆံးန့ၣ် ဘူးကပှဲၤဃီ, လူလီၤဝဲဒၣ်လၢခွးအပူၤန့ၣ် ဘူးကလၢာ်တဲဝဲဒၣ်, ဒီတခွးန့ၣ် လူလီၤဝဲဒၣ်လၢလီခီပူၤန့ၣ် ဘူးကလၢာ်, ဝံၤဘျီန့ၣ် တၢ်ကစီၣ်န့ၣ် တဲကဒီးဝဲဒၣ်လၢတဲဝဲဒၣ် အဝဲဟံးန့ၢ်ကဒီးဝဲဒၣ်မိၢ်ဂ့ၤကမူၣ်န့ၣ် လၢပှၤဆှံလီၤဃာ်ဝဲဒၣ်လၢထံခွးပူၤန့ၣ် ဘိလီၤဃာ်ဝဲဒၣ်ဒီး ဘိလီၤဃာ်ဝဲဒၣ်ဒီးဘူးကလၢာ်ကဒီးက့ၤတဲဝဲဒၣ်, ဝံၤဘျီန့ၣ် ဟံးန့ၢ်ကဒီးဝဲဒၣ်ပှၤအံသၣ်ဆၢလၢပှၤကအီၣ်ကွံာ်တ့ၢ်ဝဲအဂီၢ်န့ၣ် တၢ်အံသၣ်ဆၢန့ၣ်ဒုး ပှၤမ့ၢ်အီၣ်ကွံာ်တ့ၢ်ဝဲန့ၣ် အါတက့ၢ်လၢကွံာ်တ့ၢ်တခွးန့ၣ် ပှၤကဆူလီၤဝဲဒၣ်ကဘၣ်ခံနီၣ်တၢၤဧါ, လၢအမ့ၢ်ဆူၣ်တကဲးဒီးသၢနီၣ်တၢၤဖိလီၤ. အဝဲတကျိးလီၤဝဲဒၣ်ပှၤတၢ်န့ၣ် ကလၢာ်တခီဒီးတဲဝဲဒၣ်, အံသၣ်ဆၢဖဲန့ၣ်န့ၣ် မိၢ်ဂ့ၤကမူၣ်ဖဲန့ၣ်န့ၣ် တၢ်အဆံၣ်ထံဖဲန့ၣ်န့ၣ် တကျိးလီၤဝဲဒၣ်ဖဲန့ၣ်န့ၣ်ဘျီန့ၣ်ဒီး ခွံခွးလီၤဝဲဒၣ်ဒီးမိၢ်ဂ့ၤထံအိၣ်ဝဲပံာ်ယုၢ်လၢသၢပှၤတဂၤ, တကးဒံးဘၣ်တဲဝဲဒၣ်, မၤကးဝဲဒၣ်တပျၢ်ဒီးလူလီၤကးဝဲဒၣ်ကန့ၣ် လဲၤဟံးန့ၢ်လၢခိးအဆံၣ်နီၤလၢအဂၤတဘ့ၣ်ဟဲလူလီၤကးဝဲဒၣ်ဒီး ဝံၤဘျီန့ၣ် ခွံခွးဝဲဒၣ်န့ၣ် တၢ်အိၣ်ဝဲဒၣ်ပံာ်ယုၢ်ကလးတဲဝဲ ခွံခွးဝဲဒၣ်အိၣ်ဝဲဒၣ်ပံာ်ယုၢ်ကလးဝံၤဘျီန့ၣ် အဝဲဒၣ်တုၤမ့ၢ်လၢအလူၢ်ဆံလၢအမၢလီၤဃာ်ဝဲဒၣ်သ့ၣ်တဖၣ်ဟဲဘျီန့ၣ် အဝဲဟံးကၣ်တ့ၢ်ထီၣ်ဝဲဒၣ်လူၢ်ဆံန့ၣ်ဒီးထီၣ်လီၤဝဲဒၣ်လၢ မိၢ်ဂ့ၤအံသၣ်အကျါဒီး တၢ်ဝဲကအိၣ်ဝဲတခွးညါသု ပှၤတဂၤနီၢ်ကလၢာ်ဝဲလဲၣ် တၢ်ပှၤဟဲသံဒီးနဘိလီၤပသံးထံခွးကလၢာ်ဒီတဘ့ၣ်ဒီး အဝဲဒၣ်အီၣ်ဝဲဒၣ် အီၣ်ဝဲဒၣ်ခးယယၤ ခးယယၤကလး အီၣ်ဝဲဒၣ်ဝံၤဘျီန့ၣ် တဲဝဲဒၣ် ပှၤတဲဝဲဒၣ်ကွံာ်တ့ၢ်ဆဲတဖျၢၣ်အံၤဒုး သးအီၣ်ဝံၣ်ဂ့ၤမးတဲဝဲဒၣ်, လူၢ်ဆံနာ်က့န့ၣ်ဒီး အနီၢ်ကစၢ်ဒၣ်ဝဲ ပှၤဆဲကစၢ်တ့ထီၣ်ဝဲလီၤ တဲဝဲ, တမ့ၢ်လၢလူၢ်ဆံလၢလဲၤပှ့ၤဝဲဒၣ်ဝံၤဘျီ အဝဲဟဲက့ၤဆါဝဲဒၣ်တမ့ၢ်ဘၣ်, ပှၤဆဲကစၢ်တ့ဝဲဒၣ် ပှၤပတြၢၤပှၤဆဲကစၢ်က့ၤ လၢအကျိၤကျးဒၣ်ဝဲန့ၣ်, အဝဲအီၣ်ဝဲခီခီတဲဝဲဒၣ်ခီခီဝံၤဘျီန့ၣ်ဒီး တုၤဝဲဒၣ်လၢအသးမုာ်န့ၣ်ဒီး တၢ်အမိၢ်ဂ့ၤကမူၣ်အမ့ၢ် အံသၣ်ဆၢအလၢကျံးကျိးဃာ်ဝဲဒၣ်ဖဲန့ၣ် နအီၣ်က့ၤသ့လၢၤဧါ ပှၤတဂၤဒီး တၢ် အဝဲ အံသၣ်ဆၢဒီးမိၢ်ဂ့ၤကမူၣ်ဒီးတၢ်ထံတခါန့ၣ် တၢ်နကျဲကျီၣ်လၢာ်ဘျီ တၢ်အိၣ်ဝဲပံာ်ယုၢ်ကလးန့ၣ် ပအီၣ်သ့နီတဂၤလၢၤ ပှၤဘၣ်တၢၢ်ကွံာ်ဝဲဒၣ်န့ၣ် အီၣ်တလၢာ်ဘၣ်, အိၣ်မၤဟးဂီၤထီၣ်တၢ်လီၤတဲညီလီၤ. အဃိသတးဒီး ယကတဲပၠးသုအါသကဲးပဝးန့ၣ် မၤသးဒ်အံၤလီၤ. တခီညါအံၤ တၢ်လၢလံနၢ်ကၠါန့ၣ် အလဲၤအီၣ်ကွံာ်တ့ၢ်ဆဲပှဲၤဖျၢၣ်လဲၣ် အလဲၤလူၤဂီၤပှၤမိၢ်ဂ့ၤကမူၣ်ကန့ၣ်န့ၣ် လဲၤလူၤဂီၤပှၤအံသၣ်ဆၢကန့ၣ်န့ၣ် ထီဘိ အလဲၤအီၣ်ဝဲဒၣ်တၢ်လၢ လူထိနံၣ် တဂၤဃီလၢယိၤအမံၤဟူအဆိၣ်တၢ်ဆူၣ်ဆူၣ်လၢ YouTube ပူၤလၢ TikTok ပူၤတဂၤန့ၣ် လၢအဆါတၢ်အခိၣ်ဝါဝါတဂၤအဆါနာ်က့န့ၣ် အမၤဝဲဒၣ်ကကန့ၣ်ယ့ၣ် လဲၤလူလၢာ်ဂီၤပှၤမိၢ်ဂ့ၤအံသၣ်ပှၤ အံသၣ်ဆိကမိၣ်ပှၤ အဝဲ နါပာ်ထံဧါ မ့ၢ်မတၤဒုလီၤ ဒ်န့ၣ်လီၤ အံသၣ်ဆၢသ့ၣ်တဖၣ်န့ၣ် ဝံၤဘျီအဝဲအီၣ်ဝဲဒၣ်တၢ်ဝံၤဘျီန့ၣ် အဝဲမၢပှၤဆဲကစၢ်ဒွးက့ယါဒီး ပှၤဆဲကစၢ်ဟဲ ဃိးထံဃီန့ၣ်ဒီး ဒွးဝဲဒၣ်ကွံာ်တ့ၢ်သၢခွးအပှ့ၤဒီးလူၢ်တၢဒီးလူၢ်ဆံ ဒီးဆူၣ်အပှ့ၤခဲလၢာ်ခဲဆ့ဘျီန့ၣ်ဒီး ပှၤဒွးအါထီၣ်ဒီး အမိၢ်ဂ့ၤအံသၣ်လၢအလူလီၤဝဲဒၣ်သ့ၣ်တဖၣ်န့ၣ် တပီၢ်ပှ့ၤ တပီၢ်ပှ့ၤ, ဒီးတၢ်တခါန့ၣ်ဒုး မ့ၢ်ဘၣ်ကွၢ်လၢအပှ့ၤန့ၣ်ဒုး တပီၢ်ဒုး အကၢကီၢ်လီၤ တၢ်မိၢ်ဂံၢ်ကမိၣ်ဒုးတၢ် လိၤလိၤနတိၢ်လီၤ အကန့ၢ်ဝဲတခွးန့ၣ် ကဘၣ်မိၢ်ဂံၢ်ဖးအါညါက့ၤ, ဒီးအံသၣ်ဆၢဖဲန့ၣ် ဒီးမိၢ်ဂံၢ်ဖဲန့ၣ်ဒီး น้ำส้มสายชู ဖဲန့ၣ် ကျဲကျိၣ်လီၤဝဲဒၣ်သၢခါဒီး ပှၤဒိးအတၢ်တပီၢ်ပှ့ၤ အပှၢ်လံနၢ်ကဂဲၤကလံၣ်လံနၤဧၢ, အဝဲဒၣ်လဲၤဆၢထၢၣ်ဝဲဒၣ်လၢဆဲမဲာ်ညါန့ၣ် ဆီၣ်လီၤဝဲဒၣ်ဒီးအယီၢ်ဒ့န့ၣ် တဲဝဲဒၣ်အအံၤ, အအံၤသးဟဲအီၣ်နကွ့ၢ်တ့ၢ်သၢခွးညါ, သးမၢလီၤဒီးနလူၢ်ဆံနၤဖျၢၣ် 50, သးမၢလီၤဒီးနကသူထံန့ၣ်ခံခွး, အအံၤနဒွးကဒီးသးမိၢ်ဂံၢ်ကမိၣ်ပှ့ၤန့ၣ်တပီၢ်ညါ, သးကလဲၤတၢၣ်နၤ, တဲဝဲဒၣ် သးကလဲၤတၢၣ်နၤလၢပီၢ်ရီ တဲဝဲ, တဲဝဲဒၣ်နမိၢ်ဂံၢ်အံသၣ်သ့ၣ်တဖၣ်န့ၣ် တမ့ၢ်သးဆူၣ်လီၤလၢကွ့ၢ်တ့ၢ်အကျါဘၣ်, သးဆူၣ်လီၤလီၤလီၤဆီဆီလၢလီခီအဂၤတဘ့ၣ်ပူၤလီၤ တဲဝဲ, သးတမၤဟးဂူာ်ဟးဂီၤတၢ်ဘၣ်, နတမၤဟးဂီၤဘၣ်ဒ်လဲၣ် ပှၤတဂၤ နကျဲကျိၣ်လီၤလၢထံကျါလံဒီး မ့မ့ၢ်ကဲလၢနလူလီၤ အံသၣ်ဆၢလၢလီခီပူၤတခွးလီၤဆီ, နလူလီၤမိၢ်ဂံၢ်ကမိၣ်တခွးလီၤဆီ, နအီၣ်တလၢၤဘၣ် အိၣ်တ့ၢ်က့ၤပှၤလူကဒါက့ၤဝဲသ့မး, အအံၤခါနခွံခွးဒီးတၢ်ထံကၠီၣ်လၢာ်လံဒီး မတၤတဂၤလဲၣ်ကလဲၤအီၣ်က့ၤဝဲ အဝဲသးတမုာ်ဘၣ်, သးတမုာ်ဘၣ် တဲဝဲဒၣ်, အဝဲမိၢ်ဂံၢ်ကမိၣ်အအံသၣ်ဆၢအ น้ำส้ม အထံသ့ၣ်တဖၣ်န့ၣ် တဲဝဲဒၣ်သးမၤခွးလီၤလီၤဆီဆီလီၤ, သးတကျဲကျိၣ်လီၤလၢကွ့ၢ်တ့ၢ်ခွးပူၤဘၣ်, အဲၣ်ဒိးတဲဝဲဒၣ်လၢသးတမၤလၢာ်ဂီၤနတၢ်ကန့ၣ်ဘၣ် ပှၢ် အဝဲကတၢၢ်ထီၣ်တဂၤ ဆိၣ်တၢ်လၢပှၤဆဲမဲာ်ညါလဲၤလူၤအါ, ပှၤလၢလဲၤအီၣ်တၢ်သ့ၣ်တဖၣ်န့ၣ် ထံၣ်ဝဲဒၣ်တၢ်ဂ့ၢ်တၢ်ကျိၤလၢကဲထီၣ်သးခဲလၢာ်ယါဒီး, အဃိသတးဒီးန့ၣ် ပှၤလၢအလဲၤအီၣ်တၢ်သ့ၣ်တဖၣ်န့ၣ် တဲဝဲဒၣ်အါဒၣ်တၢ်တက့ၢ်, အါဒၣ်တၢ်တက့ၢ်ခဲလၢာ်ဃၣ်ဃၣ်န့ၣ် အဝဲဒၣ်သးကညီၤဘၣ်ဝဲဒၣ် ပှၤဆဲကစၢ်န့ၣ်လီၤ. ဟဲသးခီဖျိလၢလံနၢ်ကၢ်န့ၣ်ဒၣ်ပှၤဝဲဒၣ်အဒူတၢ်မုာ်ယဲၢ်, ဒူလဲၤလိာ်ဝဲဒၣ်ပှၤဆဲကစၢ်န့ၣ် ပှၤဘၣ်ဆၢထၢၣ်ကနၣ်ဝဲအီၤန့ၣ် တဂၤ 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 ကကန့ၣ်န့ၣ်, အဃိသတးဒီးန့ၣ် ပှၤအဲၣ်ဒိးတဲဝဲဒၣ်လၢလံနၢ်ကၢ်န့ၣ် အဝဲမၤဝဲဒၣ် အတၢ်လူလီၤမိၢ်ဂံၢ်အံသၣ်သ့ၣ်တဖၣ်န့ၣ် ခီပညီအဲၣ်ဒိးမၤဒိၣ်ထီၣ်အမံၤ, ဝဲယိၤကိးဒၣ်လၢ content အအဲၣ်ဒိးမၤဝဲဒၣ် content ကကန့ၣ် ဒ်သိးဒီး ပှၤကွၢ်အီၤလၢ YouTube ပူၤကပံၣ်အီၤအဂီၢ်ကကန့ၣ်န့ၣ် ပှၤတဲန content တခါန့ၣ် နမ့ၢ်ဘၣ်သးမၤကကန့ၣ် နီၢ်ကီၢ်သၢပျၢၤ နကဘၣ်လီၤပှၤတၢ်အပှ့ၤက့ၤ, တမ့ၢ်လၢနလူဂီၤပှၤတၢ်ဒီးနတဟ့ၣ်အပှ့ၤဘၣ် တမ့ၢ်ကန့ၣ်က့ဘၣ် ပှၤဘၣ်မၤဝဲဒၣ်လၢာ်ကျိၣ်လၢာ်စ့ကကန့ၣ်မး. အဃိသတးဒီးန့ၣ်ဒီး ကွ့ၢ်တ့ၢ်ဆဲတဖျၢၣ်န့ၣ် မံၤဝဲဒၣ်လၢအလံၣ် လၢခံဘျီန့ၣ် အဝဲဖိးလီၤဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ် လၢအကဲထီၣ်သးလၢအဆဲပူၤ လၢလံနၢ်ကၢ်ဟဲလူဝဲဒၣ်အမိၢ်ဂံၢ်အံသၣ် အံသၣ်ဆၢသ့ၣ်တဖၣ်န့ၣ် အဂ့ၢ်အကျိၤအပှၢ် တၢ်ကစီၣ်တဲဝဲဒၣ်လၢကတၢၢ်န့ၣ် ပှၤအါဒၣ်တၢ်တက့ၢ်န့ၣ် ဟဲထံၣ်ဃုာ်ဟဲသးကညီၤဝဲဒၣ် ပှၤဆဲကစၢ်န့ၣ်ခဲလၢာ်ခဲဆ့လီၤ. အဃိသတးဒီးန့ၣ်ဒီး ပှၤအါဒံအါဂၤ ဟ့ၣ်ဂံၢ်ဟ့ၣ်ဘါကဒါက့ၤဝဲဒၣ် ပှၤဆဲကစၢ်န့ၣ် တဲဝဲဒၣ်လၢနဘၣ်ပာ်ဆူၣ်နသးလီၤ နတိလိာ်သးဒီးမုၢ်ဂၤ တဖံးတဂၤအံၤ အသကဲးပဝးတဂ့ၤဘၣ် အထးခိၣ်တဂ့ၤဘၣ်ပျၢ် ပှၤတဲယကန့ၣ်မး. အဃိသတးဒီးန့ၣ်ဒီး ပှၤဆဲကစၢ် ကွဲးစံးဘျုးစံးဖှိၣ်က့ၤဝဲဒၣ် တဲဝဲဒၣ်ဒီးတနံၤညါအံၤန့ၣ်ဒီး သးသးခုဒိၣ်မး လၢသးဖိးလီၤသးတဲပျးဘၣ်သုလၢတၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ် ဒီးသးသ့ၣ်ညါဘၣ်လံ လၢပှၤအဲၣ်ဘၣ်သးအိၣ်အါန့ၢ်ဒံး ပှၤလၢအတအဲၣ်ဘၣ်သးဒံးသ့ၣ်တဖၣ်ဘၣ် အဃိသတးဒီးန့ၣ် တဲဝဲဒၣ် သးကတူၢ်လိာ် သးက ပကတဲဒ်လဲၣ် ကွၢ်ထွဲပှၤလၢအအဲၣ်ဘၣ်သး လၢအဟဲအီၣ်စၢၤသးတၢ်သ့ၣ်တဖၣ်န့ၣ် ဒိၣ်န့ၢ်ဒံးပှၤလၢအထးခိၣ်တဂ့ၤဘၣ်ထဲတဂၤ လၢအဟဲဒူဟဲဟ့သးန့ၣ်လီၤ. တၢ်ကစီၣ်န့ၣ် ကွဲးဃာ်ဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးအဝဲအံၤန့ၣ်ဒီး မ့ၢ်ဝဲဒၣ်လံနၢ်ကၢ် အဂ့ၢ်အကျိၤ လၢအဝဲဒၣ်အဲၣ်ဒိးမၤဒိၣ်ထီၣ်မံၤ မၤဝဲဒၣ် content ဒ်သိးဒီးပှၤကွၢ်အီၤကအါအဂီၢ် ဟးလူလၢာ်ဂီၤပှၤမိၢ်ဂံၢ်ပှၤအံသၣ်ကကန့ၣ် ထီဘိတဘိယူၢ်ဃီန့ၣ်လီၤ. မ့ၢ်ဘၣ်နဆဲဂ့ၤ မ့ၢ်ဘၣ်ယဆဲဂ့ၤ တၢ်တခါန့ၣ်ဒုးဘၣ်လၢပသူၣ်တဂ့ၤပသးတဂ့ၤဘၣ်သ့ အဝဲဒၣ်အိၣ်လၢယိၤကီၢ်ပူၤဒီး ပကတဲတ့ၢ်မးလၢပှၤသ့ၣ်ညါအီၤန့ၣ်ဒီး ပှၤဆဲဘၣ်တနီၤနီၤန့ၣ်ဒုး တဘၣ်သးမၤဘူးအီၤဘၣ်. အခီပညီန့ၣ်ဒီး ပှၤကဒွးထဲကွ့ၢ်တ့ၢ်ပှ့ၤလီၤ ကကန့ၣ်ဒုးအိၣ်ဒီဒူၣ်မး တၢ်အဝဲလဲၤမၤထီၣ်ဝဲဒၣ်သကဲးပဝးတဂ့ၤဘၣ် ကကန့ၣ် တကၢပှၤဆဲ လၢအလဲၤနုာ်လီၤအီၣ်ဝဲဒၣ်သ့ၣ်တဖၣ်န့ၣ် ကကအံၤလီၤ. အလူပှၤမိၢ်ဂံၢ်အံသၣ် လူပှၤအံသၣ်ဆၢ ကကန့ၣ်ထီဘိလီၤ. ပှၤဆဲကိးဖျၢၣ်ဒဲးဃၣ်ဃၣ်လၢအလဲၤမ့ၢ်လဲၤဝဲနုာ်အီၣ်ဝဲဒၣ်န့ၣ်လီၤ. အဃိသတးဒီးန့ၣ် ယဆိကမိၣ်မ့ၢ်လဲၤဘၣ်ဖုးလၢကီၢ်ပယီၤလၢ India လၢမတၤဒ်လဲၣ် ထံကီၢ်လၢပှၤတသ့ၣ်ညါအီၤဘၣ်ဒီး နဟးလူလီၤတၢ်ယဲန့ၣ်ဒုး နဒွးဘၣ်ဝဲန့ၣ်, ယဆိကမိၣ်သးနဒွးကဘၣ်ဘၣ်အဝဲန့ၣ်, အဝဲန့ၣ်ဒီးမ့ၢ်ဝဲဒၣ်လံနၢ်ကၠၢ် အသကဲးပဝးလၢတဂ့ၤဘၣ်အံၤတခါ လၢအဟးမၤဝဲဒၣ် ဒ်သိးဒီး ပှၤကွၢ်ဒီးအ channel ကအါထီၣ်ကပျီၣ်ထီၣ်အဂီၢ်န့ၣ်လီၤ. နမၤတၢ်ကကန့ၣ်န့ၣ်ဒုးမ့ၢ် ပှၤကွၢ်နၤဒုးကအိၣ်ဘၣ်ဆၣ်နာ်က့ဒီး ပှၤပတြၢၤနၤဒုးကစှၤလီၤ ယဆိကမိၣ်သး အါတက့ၢ်ဒုးပှၤကဆိၣ်နၤန့ၣ်လီၤ. တၢ်ဝဲအံၤမၤတဂ့ၤ, တမ့ၢ်တၢ်လၢအဂ့ၤဘၣ်. အဝဲန့ၣ်ဒီးမ့ၢ်ဝဲဒၣ်လံနၢ်ကၠၢ် အဂ့ၢ်အကျိၤလၢဟံးန့ၢ်ဒီးတဲပၠးဂုာ်တံၤသကိးသ့ၣ်တဖၣ်လၢတနံၤညါအံၤန့ၣ်လီၤ. တၢ်ဘျုး.